သးဒီး သုးက့ဃုမ့ၢ်ဟဲလီၤပာ်ဖှိၣ်တၢ်ဒီးပှၤန့ၣ် တလၢၤန့ၣ်ကတီၢ်လီၤ လၢကီၢ်ပဒိၣ်န့ၣ် လၢသုးဘၣ်န့ၣ် သုးက့ဃုယါကဲန့ၣ် တမ့ၢ်သုးက့ဃုန့ၣ်မံဘၣ်မး အဃိန့ၣ်ကတီၢ်လီၤယါန့ၣ် အဃိသတးဒီး တမံၤဂ့ၤတမံၤဂ့ၤန့ၣ် ဃုမ့ၢ်ဂ့ၤ နွံမ့ၢ်ဂ့ၤ ဃိးမ့ၢ်ဂ့ၤမး လၢဟဲလီၤမၤသကိးန့ၣ် ခါဖဲ ပဆ့ၣ်နီၤလီၤက့ၤဝဲတၢ်လီၢ်ဝဲအံၤဒီး ပပၢဆှၢက့ၤတၢ်လီၢ်ဝဲအံၤတုၤလၢ သုးက့ဃုအဆၢန့ၣ် ကဘၣ်မုာ်ဘၣ်တၢ် သုးက့လွံၢ်အတၢ်ဟူးတၢ်ဂဲၤ ဒီးတဘျီဃီဒီးမ့ၢ်တုၤလၢ ပယီၤလီၤက့ၤနံၣ် ဒီးအဝဲသ့ၣ်အပှၤန့ၣ် လၢဘၣ်ဃးလၢထံဝဲတၢ်ပၢၢ်ဆၢန့ၣ် မ့ၢ်လီၤကဆၣ်လံန့ၣ် ကအိၣ်ကမုာ်ကရၢကရိဒီး ကဟ့ၣ်ဒုးန့ၣ် ကဲဒၣ်အဝဲသ့ၣ်မ့ၢ်တၢ်ပှဲၤဒၣ်လၢပထံပဖီလာ်န့ၣ် အဝဲန့ၣ်မးဒီး ထံဃီန့ၣ် သုးက့ဃုန့ၣ် ဝဲန့ၣ် ကထံၣ်ဃီဒီးတုၤလၢပအိၣ်လၢသုးက့ဃု တၢ်နံၤပူၤသီ သုးက့လွံၢ်အဆၢဒီးသုးက့ဃုအဆၢန့ၣ်ဒီး ခံသၢသီခံလၢၤဘၣ် 2018 ဝဲန့ၣ် ပဆိကမိၣ်ကန့ၣ်သု ဒ်ဘျိက့ဘၣ်လုၢ်အီၤ ဒ်ဘျိဖိန့ၣ်အိၣ်ဝဲတဘ့ၣ်ပှၤ အခါယၤက့ၤဧါလံ တၢ်န့ၣ်အခါယၤအိၣ်ဒီးအိၣ်လီၤ ဝဲအဃိသတးဒီး ဘၣ်မနုၤန့ၣ် တမံၤဂ့ၤတမံၤဂ့ၤန့ၣ် ပန့ၢ်န့ၣ်အဒိကညါဘျီဂ့ၤ ဝ့ၢ်မ့ၢ်ဟဲလီၤ ကၠီၤတၢ်သူၣ်ဖီခိၣ် သနာ်က့န့ၣ် အဝဲန့ၣ်န့ၣ် ပှၤတၢ်မဲာ်ညါသုးယ့ခိၣ် မီန့ၢ်ကူၣ် အတၢ်တီခိၣ်မဲာ်တၢၢ် အဃိန့ၣ်လၢပှၤဂီၤန့ၣ် ဒ်သိးဒီး လၢညါခါန့ၣ်မ့ၢ်ဝဲဒၣ်တၢ်မုာ်တၢ်ပတုာ်တၢ်ခးမ့ၢ်ဘၣ် အဃိသတးဒီး တလၢန့ၣ် အဝဲဒၣ်ပတုာ်တၢ်ဆဲးတၢ်ခးလီၤ ပတ့လီၤဘၣ် ပှၤဂၤဟဲလီၤ အဃိန့ၣ် အဝဲဒၣ်တလိၣ်ဘၣ်လီၤ အခဲအံၤခီန့ၣ် ခီဖျိလၢပပတုာ်တၢ်ဆဲးတၢ်ခးန့ၣ် ပယီၤဟဲန့ၣ်တဲဝဲဒၣ် သုးက့လွံၢ်ဟီၣ်ကဝီၤ တပာ်ဝဲလၢတလၢဟီၣ်ကဝီၤဘၣ်ဝဲ ပာ်ဒၣ်ဝဲသုးက့လွံၢ်လီၤ. အဃိသတးဒီးပလဲၤဆ့ၣ်နီၤက့ၤပဖိဝဲမ့ၢ်တၢ်ဒုးတၢ်ပျိာ်န့ၣ် သုးက့လွံၢ်ဆ့ၣ်နီၤလီၤက့ၤအဟီၣ်ကဝီၤလံန့ၣ် ကီၢ်ပဒိၣ်ဝဲန့ၣ် သ့ၣ်ညါတၢ်ပျိာ်န့ၣ် သ့ၣ်ညါလီၤဝဲဒၣ်လၢသုးက့အတၢ်ဟူးတၢ်ဂဲၤလီၤ တၢ်တွဲလီၤက့ၤလီၤဒီးသုးက့ဃုလီၤ. အဝဲန့ၣ်မ့ၢ်တဘျီဒီး ပလံာ်ထီၣ်လံာ်လိၤမတၤ ကဒီးကးပျီ